နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ. ဖဲမုၢ်ကၢၤန့ၣ်ဒီး ယရၤလီၤဂ့ၤတံၤသကိးသ့ၣ်တဖၣ် ဘၣ်ဃးဒီးတၢ်ဒုးတၢ်ယၤလၢအကဲထီၣ်သးန့ၣ်ဒီး ကဲထီၣ်ဝဲဒၣ်အသးလၢကညီကီၢ်နီၤ လၢသုးက့ဃုတကပၤ ဒီးဖဲန့ၣ်ခါန့ၣ်ဒီး ပှၤလၢအပၣ်ဃုာ်ပၣ်ဂီၢ် လၢတၢ်ဒုးတၢ်ယၤသ့ၣ်တဖၣ်န့ၣ် မ့ၢ်ဒၣ်ကညီသွံၣ်လၢလဲၣ်နီၤ ဒ်အမ့ၢ်ဝဲဒၣ် KNLA နီၤ KNDO နီၤ ဝံၤဘျီန့ၣ်ဒီး အဝဲဒၣ် KTLA သ့ၣ်တဖၣ်နီၤ ပာ်ဖှိၣ်ဃုာ်အသးဒီး PDF သ့ၣ်တဖၣ်န့ၣ်လီၤ. သုဝဲဟူးဂဲၤဝဲဒၣ်လၢကညီကီၢ်တကပၤ ကခါအံၤတၢ်ဒုးဆူၣ်မးလၢတၢ်လီၢ်အါတီၤစ့ၢ်ကီးနီၤ အန့ၣ်ထဲလၢတၢ်ကစီၣ်ပာ်ဖျါဝဲဒၣ်ထဲတနီၤလီၤ. နီၤ လၢတပာ်ဖျါဒံးဘၣ်န့ၣ် အိၣ်ဒံးတဘျုးတီၤညါ နီၤ လၢသုးက့ဃုဟီၣ်ကဝီၤန့ၣ် အဃိသတးဒီးန့ၣ်ဒီး အဝဲန့ၣ် နီၤ တၢ်ဒုးလၢပထံၣ်ဘၣ်ကခါအံၤ စးထီၣ်ဝဲဒၣ်အသးလၢတၢ်လီၢ်တဘျုးတီၤလံလၢကီၢ်ပယီၤပူၤ နီၤ လီၤဆီဒၣ်တၢ်လၢထံဆၢကီၢ်ဆၢသ့ၣ်တဖၣ် ဒ်အမ့ၢ်ပှၤလၢအစးထီၣ်ဆိတၢ် နီၤ 1007 နီၤ သိၣ်မှံၤသၢဖု အသုဝဲပာ်ဖှိၣ်ထီၣ်သးဒုးတၢ် ဝံၤဘျီန့ၣ်ဒီး အလီၢ်ခံန့ၣ် နီၤ ကချ့ၣ်သနာ်က့စးထီၣ်တၢ်ဒုး နီၤ ဝံၤဘျီန့ၣ် နီၤ ပိာ်ထွဲထီၣ်အခံဒီးကရံၣ်နံၣ်သ့ၣ်တဖၣ် ဒီးတၢ်တခါအံၤ နီၤ လၢအဝဲဒၣ်ရခၢၣ်တကပၤကဒီး အသုဝဲစးထီၣ်စ့ၢ်ကီးတၢ်ဒုး လၢအသုဝဲဟီၣ်ကဝီၤန့ၣ်လီၤ. တၢ်ကစီၣ်လၢတနၤညါအံၤ ဟံးန့ၢ်ဝဲဒၣ်လၢ Thai Post နီၤ ကွဲးလီၤဝဲဒၣ် တၢ်ကစီၣ်ခိၣ်တီတဲဝဲဒၣ်လၢ กลุ่มติดอาวุธชาติพันธุ์ เพิ่มการโจมตีในรัฐยะไข่ กดดันรัฐบาลทหารเมียนมา နီၤ တဲဝဲဒၣ်လၢပှၤစိာ်တၢ်စုကဝဲၤ နီၤ ပှၤကလုာ်ဒူၣ်သ့ၣ်တဖၣ် အဝဲစးထီၣ်ဝဲဒၣ်ဒုးယၤတၢ်ဟူးတၢ်ဂဲၤလၢရခၢၣ်ကီၢ်တကပၤ နီၤ အဝဲအံၤမ့ၢ်ဝဲဒၣ်တၢ်ဆီၣ်သနံးပယီၤသုးပဒိၣ်တဖုအံၤန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 14, 11, 2023 နီၤ ဖဲမုၢ်ကၢၤအံၤလီၤ 9 နၣ်ရံၣ် မုၢ်နၤခီ 12 ပနံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ခိၣ်တီအဖီလာ်န့ၣ် တဲဝဲဒၣ်လၢ ပှၤလၢအဒုးတၢ်သ့ၣ်တဖၣ် နီၤ လၢအကဲဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ် ခဲခါအံၤ အသုဝဲဟူးဂဲၤဝဲဒၣ် လၢရခၢၣ်ကီၢ်တကပၤ ခံသီတသီလံ တဲဝဲဒၣ် နီၤ အဃိသတးဒီးန့ၣ် တဲဝဲတၢ်ဒုးအမဲာ်သၣ်သ့ၣ်တဖၣ်န့ၣ် အတကွီၣ်လဲထီၣ်ဝဲဒၣ် တကုာ်ကီၢ်ပယီၤဒီတဘ့ၣ်ညါန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် ဒီးပထံၣ်ဘၣ်လၢ map နီၤ ကီၢ်ပယီၤအ map အဟီၣ်ခိၣ်ဂီၤလၢဘၣ်တၢ်ဆွဲလီၤဃာ်ဝဲဒၣ်န့ၣ် နီၤ တၢ်လီၢ်လၢအဂီၤဂီၤသ့ၣ်တဖၣ်န့ၣ် ကအိၣ်ဖးဖီကီၢ်လံ ခဲခါအံၤ အဂီၤဂီၤန့ၣ် အခီပညီတၢ်လီၢ်လၢတၢ်ဒုးတၢ်ယၤကဲထီၣ်သးလၢဆၢကတီၢ်ခါအံၤ နီၤ ပထံၣ်လၢ map ပူၤန့ၣ် အိၣ်ဒၣ်ကီၢ်ပယီၤလၢတၢ်ဆၢခိၣ်တကပၤန့ၣ် နီၤ တၢ်ဆၢခိၣ်လၢအဘူးလိာ်သးဒီးတရူးကီၢ် ဘူးလိာ်သးဒီး India ကီၢ်သ့ၣ်တဖၣ် နီၤ ဟဲလီၤဖးယီၤလံအတၢ်န့ၣ် ဝံၤဘျီန့ၣ် နီၤ လၢဘူးဒီးယိၤကီၢ် ကညီကီၢ်တကပၤသနာ်က့ ဂီၤတံၢ်လံယဲၢ်ခဲခါအံၤန့ၣ် နီၤ လၢကညီကီၢ်တကပၤ အဃိသတးဒီးန့ၣ် အဝဲန့ၣ်ပထံၣ်ဘၣ်လၢ ကလုာ်ဒူၣ်သ့ၣ်တဖၣ်န့ၣ် စးထီၣ်ဟူးဂဲၤဒုးယၤ ဃူဃူဖိးဖိးလံ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် AFP အတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲတနံၤညါအံၤ 14, 11, 2023 နီၤ အဝဲစံးဝဲဒၣ်ဒ်အံၤ နီၤ သုး နီၤ ဒ်အမ့ၢ်ဝဲဒၣ် ရခၢၣ်အသုးသ့ၣ်တဖၣ် နီၤ ဒီးအဝဲမ့ၢ်ဝဲကလုာ်ဒူၣ်လၢအစိာ်တၢ်စုကဝဲၤ အသုဝဲတဲဝဲဒၣ် စးထီၣ်ဒုးဝဲဒၣ်ပယီၤသုးလၢရခၢၣ်အကီၢ်ပူၤန့ၣ် နီၤ တၢ်ဆၢကတီၢ်ဘုးတၢ်လီၤသးခံသီလံ တဲဝဲဒၣ်ဒ်န့ၣ် နီၤ ဟူးဂဲၤဝဲဒၣ်လၢဒုးယၤတကပၤန့ၣ် ဘုးတၢ်လီၤသးခံသီလံ. အနီၢ်ကီၢ်ရခၢၣ်သုးတနီၤန့ၣ် အဝဲလဲၤခးစၢၤဝဲဒၣ် သိၣ်မှံၤသၢဖုအတၢ်ဒုး နီၤ တကးဒံးဘၣ် အသုဝဲလၢအနီၢ်ကစၢ်ဒၣ်ဝဲအကီၢ်ပူၤသနာ်က့ စးထီၣ်စ့ၢ်ကီးတၢ်ဒုးန့ၢ်ခံသီလံန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ နီၤ ရခၢၣ်အသုးသ့ၣ်တဖၣ်န့ၣ်ဒီး မၤန့ၢ်ဝဲဒၣ် ယိၤတဲဝဲ ด่านหน้าของตำรวจชายแดนที่เมืองชินคาลี နီၤ အဝဲမၤန့ၢ်ဝဲဒၣ် ပကီၢ် နီၤ လၢအအိၣ်ဆီလီၤဝဲဒၣ်အသးလၢကီၢ်ဆၢသ့ၣ်တဖၣ်လၢဝ့ၢ်ဆံခါလံ နီၤ လၢရခၢၣ်ကီၢ်တကပၤ နီၤ ဖဲတၢ်တဂီၤညါအံၤလီၤ. နီၤ ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ်ဒီး ခးကဒီးဝဲဒၣ်ပယီၤအတၢ်လီၢ် နီၤ လၢအိၣ်ဝဲဒၣ်လၢတၢ်လူခိၣ်ခံလူအကဆူး လၢဝ့ၢ်ကိးဝဲဒၣ်လၢပလ့းဝါ နီၤ လၢဆံ ဝံသးစူၤ ပလ့းဝါ လၢအအိၣ်ဘူးလီၤဝဲဒၣ်အသးဒီးဆီအကီၢ်စ့ၢ်ကီးန့ၣ်လီၤ. နီၤ အဝဲန့ၣ် အသုဝဲသ့ၣ်တဖၣ်ဟူးဂဲၤဝဲဒၣ် ဆူၣ်ထီၣ် နီၤ အဝဲန့ၣ်ရခၢၣ် နီၤ မ့မ့ၢ်ပှၤ ကဲဝဲဒၣ်ပှၤဟဲလၢခံဘၣ်ဆၣ်နာ်က့ဒီး မ့ၢ်ပှၤတဖုလၢ ကနါလီၤ နီၤ ပနာ်န့ၢ်အီၤသ့ မုၢ်မုၢ်နီၢ်နီၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ နီၤ လၢဝ့ၢ်ပလ့းဝါန့ၣ် ဖဲန့ၣ်န့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ်ဒီး အဝဲဒၣ်တြီဆၢ နီၤ ဒီသဒၢလီၤဝဲဒၣ်အနီၢ်ကစၢ်သး ဒီးသူဝဲဒၣ်ဒုးယၤတၢ်ဒုးလၢကလံၤကျါသ့ၣ်တဖၣ် ခးလီၤဝဲဒၣ်ကျိဖးဒိၣ် တၢ်ဒုးန့ၣ်န့ၣ် တဲဝဲဒၣ်ဆူၣ်ဒိၣ်မးနီၤ တၢ်ကစီၣ်ကွဲးဝဲဒၣ်ဒ်န့ၣ် ဝံၤဘျီန့ၣ် လီၤလီၤဆဲးခဲခါအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပှၤကမျၢၢ်နီၤ ပိာ်မုၣ်သံဝဲဒၣ်ခံဂၤလၢတၢ်ဒုးကဲထီၣ်အသးတဘျီညါအံၤန့ၣ်လံ တဲဝဲဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တၢ်လၢရခၢၣ်န့ၣ် တဲဝဲဒၣ်အသုဝဲသ့ၣ်တဖၣ်မ့ၢ်ပှၤလၢဟူးဂဲၤ လၢဒုးယၤတကပၤ ဒ်သိးဒီးအသုဝဲကဒိးန့ၢ်ဘၣ်က့ၤဝဲဒၣ် တၢ်သဘျ့ အသုဝဲဟူးဂဲၤတဘျုးနံၣ်ညါလံ တလီၤဆီစ့ၢ်ကီးဒီး ဆီအကလုာ်စ့ၢ်ကီးဘၣ် တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ဟူးဂဲၤဝဲဒၣ်ဒ်သိးသိးလီၤ. လၢဆီတကပၤနာ်က့ တၢ်ကစီၣ်ကွဲးဃာ်ဝဲဒၣ်အိၣ်က့ၤ အသုဝဲစးထီၣ်တၢ်ဒုးတၢ်ယၤဒီးပယီၤသုးလံစ့ၢ်ကီး အဃိသတးန့ၣ် ဒွးကွၢ်မး ဆီဒီးခးလံ ရခၢၣ်ဒီးခးလံ, ကရံၣ်နံၣ်ခးလံ, ကညီခးလံ, ဝံၤဘျီန့ၣ်ဒီး လၢတၢ်ဆၢခိၣ်တကပၤ သိၣ်မှံၤသၢဖု ခးလဲၣ်ကိၢ်လံ, ဟူးဂဲၤတစှၤန့ၢ်ဒံးလွံၢ်ဖုယဲၢ်ဖုလံဘၣ် ခါခါအံၤကလုာ်ဒူၣ်သ့ၣ်တဖၣ်န့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဖဲမဟါ မုၢ်တနံၤန့ၣ် တဲဝဲဒၣ် ရခၢၣ်အသုးသ့ၣ်တဖၣ်န့ၣ် အဝဲဒၣ်ခးလီၤဝဲဒၣ်အသးဒီးပယီၤသုးလၢဝ့ၢ်ကိးဝဲဒၣ်ရတ့ဒီၣ် တတီၤ ဝံၤဘျီန့ၣ် မီၣ်ဒီ ဒီးဝ့ၢ်မံဘျါ ဒီးတၢ်လီၢ်သၢတီၤန့ၣ် တၢ်ကစီၣ်ကွဲးဝဲဒၣ်လၢအသုဝဲသ့ၣ်တဖၣ် မၤဟးဂီၤကွံာ်ဝဲဒၣ်ပယီၤကဘီဒုးသုးဃုဘ့ၣ် တၢ်တခါအံၤန့ၣ် တထံၣ်ယိၤတၢ်ကစီၣ်ပာ်ဖျါဝဲဒၣ်ဘၣ် ဘၣ်ဆၣ်နာ်က့ဒီး Thai Post ကွဲးလီၤဝဲဒၣ်ဒ်န့ၣ် ရခၢၣ်အသုးမၤဟးဂီၤဝဲဒၣ် ပယီၤကဘီဒုးသုးဃုဘ့ၣ် ဝံၤဘျီန့ၣ် တဲဝဲဒၣ်မၤသံကဒီးဝဲဒၣ်ပယီၤသုးလၢအဘၣ်မူဘၣ်ဒါ ဖဲန့ၣ်န့ၣ် တစှၤန့ၢ်ဒံးအဂၤ 10 ဘး အဃိသတးဒီးန့ၣ် တဲဝဲဒၣ်ခီဖျိလၢအသုဝဲနုာ်လီၤခးတၢ် ဒ်သိးဒီးလီဝါဒံးတဘျီညါအံၤအသိးန့ၣ်ဒီးပှၤ တုၤမ့ၢ်လၢပယီၤအခီၣ်တပျၢ်သးဝံၤဘျီန့ၣ် အသုဝဲကရီဂဲၤဆၢထၢၣ် မၤဆူၣ်ထီၣ်က့ၤအသးဝံၤဘျီန့ၣ်ဒီး ပာ်လီၤဝဲဒၣ်ပယီၤသုးသ့ၣ်တဖၣ် ပာ်လီၤဝဲဒၣ်တၢ်ဘံၣ်တၢ်ဘၢ ဃံးဃီၣ်ဒီကလာ်လၢကျဲမုၢ်ခိၣ် လၢဝ့ၢ်ဆံတဝ့ လၢရခၢၣ်အကီၢ်န့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ပယီၤအပၢၤကီၢ်သ့ၣ်တဖၣ်သနာ်က့ တဲဝဲဒၣ်ပံးဃာ်ဝဲဒၣ်ကျဲ လၢအခိၣ်လိၤဝဲဒၣ်ဆူကဘီယူၤပျီသ့ၣ်တဖၣ် ဒီးအဝဲဒၣ်ပဒိၣ်အတၢ်မၤလီၢ်သ့ၣ်တဖၣ်န့ၣ်လီၤ. တၢ်တခါအံၤဒုး ပှၤယဘၣ်သးထံၣ်ပှၤလၢတၢ်ဂီၤထံးနၤနီၤ မၤဟးဂီၤဝဲဒၣ်ပယီၤကဘီဒုးသုး ချုးဃုဘ့ၣ်တခါန့ၣ် န့ၢ်ဂံၢ်န့ၢ်ဘါဘၣ်ပှၤဒိၣ်မး ဘၣ်မနုၤဃိသးလဲၣ် တၢ်တခါအံၤလီၤ ကဘီဒုးသုးအံၤလီၤ လၢအမၤတံာ်တာ်တၢ် မၤဟးဂူာ်မၤဟးဂီၤတၢ် ဟဲခးလီၤတၢ်န့ၣ် ကဘီဒုးသုးအံၤလီၤ. ပှၤမ့ၢ်မၤဟးဂီၤကွံာ်တၢ်မ့ၢ်ချုးဘၣ်ဖုးဃုဘ့ၣ် မ့မ့ၢ်ဘၣ်ဖုးလၢ အဝဲဒၣ် ကဘီဒုးသုးလၢ jet တဒူၣ်န့ၣ်ဒုး ပှၤန့ၢ်ဂံၢ်န့ၢ်ဘါဂ့ၤဒိၣ်မးနီၤ တဲညီလိၤလိၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢရခၢၣ် အသုးမုၢ်သ့ၣ်တဖၣ်န့ၣ် အသုဝဲတဲဝဲဒၣ်ဒ်အံၤ ယိၤကွဲးဝဲဒၣ် นักรบอารากันได้เปิดฉากรุกร่วมกับกลุ่มติดอาวุธชาติพันธุ์อีกสองกลุ่ม လၢအပူၤကွံာ် တဲဝဲဒၣ်ရခၢၣ်အသုး အသုဝဲပာ်ဖှိၣ်ထီၣ်အသးဒီးကလုာ်ဒူၣ်အဂၤခံဒူၣ် ဟူးဂဲၤဝဲဒၣ်လၢယိၤဒိၣ်ကလံၤကၠီၣ်တကပၤ လၢအဘူးလိာ်သးဒီးတရူးအကီၢ်န့ၣ်လီၤ. ဖဲန့ၣ်အခါန့ၣ်ဒီး ပှၤသၢဖုဒ်သိးဒီးပသ့ၣ်ညါလီၤ တၢ်ကစီၣ်ကွဲးဃာ်ဝဲဒၣ်စ့ၢ်ကီး ဒ်အမ့ၢ်ဝဲဒၣ် MNDAA TNLA AA သ့ၣ်တဖၣ် ဒီးမၤန့ၢ်ဝဲဒၣ်ကျဲ မၤန့ၢ်ဝဲဒၣ်ဝ့ၢ် လၢအဒိၣ်အထီ ဒီးတၢ်သမံသမိးအလီၢ်သ့ၣ်တဖၣ် တၢ်လီၢ်လၢအရ့ဒိၣ်ရ့ဒိၣ်သ့ၣ်တဖၣ်န့ၣ် တဘျုးတီၤညါန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တၢ်ဒုးလၢန့ၣ်တကပၤန့ၣ်ဒီး တဲဝဲဒၣ် ခီပညီလၢအဝဲ ကလံၤထံး ကလံၤကၠီၣ်လၢန့ၣ်တကပၤန့ၣ် ပှၤသဝီဖိဘၣ်ပာ်တ့ၢ်ကွံာ်ဒၢးလီၢ်တစှၤန့ၢ်ဒံး အဂၤ 5000 ဘးတဲဝဲ ဒီးတၢ်ဒုးအဝဲအံၤန့ၣ် မ့ၢ်တၢ်တၤတၢ်ဒီးပယီၤသုးအဒိၣ်ကတၢၢ်တဘျီစးထီၣ်လၢမ့ၢ် online ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. လီၤတံၢ်လီၤ ပှၤဘူၣ်နၤဃိပှၤခးနၤ ပှၤမ့ၢ်တဘူၣ်နၤဘၣ်န့ၣ် ပှၤတခးနၤဘၣ်. အဃိသတးဒီးန့ၣ် အဝဲဟဲက့ၤကဒါက့ၤဒီးလၢရခၢၣ်ကီၢ်တကပၤကဒီးတဲဝဲဒၣ် တၢ်ဒုးန့ၣ်စးထီၣ်ဝဲဒၣ်လၢမုၢ်တနံၤ ဒီးတနံၤညါမုၢ်ခံနံၤ တၢ်ဒုးန့ၣ်ကဲထီၣ်ဝဲဒၣ်အသး ဒီးအဝဲဒၣ် လၢတဲဝဲအဝဲလဲၤယၢၤထီၣ်ကဒီးဝဲဒၣ်လၢကရံၣ်နံၣ်တကပၤစ့ၢ်ကီး လၢကရံၣ်နံၣ်တကပၤ KNDF သနာ်က့ မ့ၢ်စ့ၢ်ကီးဝဲဒၣ်ကလုာ်ဒူၣ်တဒူၣ်စ့ၢ်ကီး လၢအသုဝဲထီဒါဝဲဒၣ်ပယီၤအတၢ်ဟံးဆူၣ်တၢ်စိတၢ်ကမီၤ ဒီးခဲခါအံၤ တဲဝဲဒၣ်အသုဝဲသ့ၣ်တဖၣ် ခးလီၤဝဲဒၣ်အသးလၢအနီၢ်ကစၢ်ဒၣ်ဝဲအကီၢ်ပူၤ ဒီးပယီၤသုးသ့ၣ်တဖၣ် ဒီးပယီၤသုးန့ၣ် ဟဲခးလီၤအသုဝဲသ့ၣ်တဖၣ်ဒီးကဘီယူၤစ့ၢ်ကီး ဒီးတဲဝဲဒၣ်တၢ်ဒုးသ့ၣ်တဖၣ်အံၤန့ၣ် ကိးကပၤဒဲး ဒုးတၢ်ဒီးပယီၤသုးဆူၣ်ဆူၣ်ကိၢ်ကိၢ် လၢတၢ်သူၣ်အ့ၣ်တဲာ်တၢ်သးအ့ၣ်တဲာ်န့ၣ်လီၤ. အဝဲန့ၣ်ယၢၤထီၣ်ဝဲဒၣ်တၢ်ကစီၣ်, တၢ်ကစီၣ်တခါန့ၣ် ကွဲးဝဲဒၣ်တုၤဖဲအံၤလီၤနီၤ, လၢဖဲန့ၣ်န့ၣ်လီၤ. ယၢၤထီၣ်ဝဲဒၣ်ဖဲအံၤန့ၣ်ဒီး အိၣ်ဝဲဒၣ်ရခၢၣ်နီၤ, အိၣ်ဝဲဒၣ်ကရံၣ်နံၣ်နီၤ, အိၣ်ဝဲဒၣ်ဆီ အဃိသတးဒီး အဝဲအံၤန့ၣ် အသုဝဲသ့ၣ်တဖၣ်ဟူးဂဲၤဝဲဒၣ်လၢဒုးယၤတကပၤစ့ၢ်ကီးန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်တခါကဒီးလၢတနၤညါအံၤ, အဝဲအံၤမ့ၢ်ဝဲဒၣ်လၢရခၢၣ်တကပၤ အသုဝဲသ့ၣ်တဖၣ် အတၢ်ဟူးတၢ်ဂဲၤစးထီၣ်ဝဲဒၣ်တၢ်ဒုးဆူၣ်ဆူၣ်လၢ အသုဝဲကီၢ်ပူၤ 2 သီလံ ဒီးမၤသံဝဲဒၣ်ပယီၤသုးသံဝဲဒၣ်တနီၤ, ဒီးမၤဟးဂီၤဝဲဒၣ်ပယီၤသုးအကဘီဒုးသုးတနီၤစ့ၢ်ကီးန့ၣ်လီၤ. အဝဲန့ၣ်ဒီး တၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ လၢပဟူးထီၣ်သကိးတဘျီဃီ ဒီးပနာ်သပှၢ်လၢပယီၤသုး ပမ့ၢ်မၤဒ်အံၤ ပမ့ၢ်တြီဆၢအီၤဒ်အံၤ ယဆိကမိၣ်သးတထၢၣ်ဘၣ်, တထၢၣ်ဘၣ်. အဝဲန့ၣ်ဒုး ပကသ့ၣ်ညါဘၣ်အမိၢ်အဖါလီၤ. အိၣ်က့ၤလၢပှၤလၢတဟူးထီၣ်ဘၣ်ဒံးသ့ၣ်တဖၣ်ဒီး ပဆၢမုၢ်လၢ် ပဆၢထံၣ်ဘၣ်လၢအသုဝဲသ့ၣ်တဖၣ်ကဟူးထီၣ်ဝဲဒၣ်န့ၣ်လီၤ. အိၣ်က့ၤလၢဝါသ့ၣ်တဖၣ် ယိၤဒိၣ်ခံဖုဒံး အိၣ်ဒံးလၢမတၤဒုလီၤ အိၣ်ဒံးတဘျုးဖုညါဒံး မ့ၢ်ဟူးထီၣ်ဘၣ်ဖုးတဘျီဃီဒီး ယဆိကမိၣ်သးလၢ နကွၢ်ဒီးဂ့ၤအဝဲန့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါကဒီးလၢတနၤညါအံၤ လၢယဟံးန့ၢ် ဒီးယဟဲတဲဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.